ဂီၤလၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိ ပှၤလၢကွၢ်ယတၢ်ကစီၣ်သ့ၣ်တဖၣ် ကိးဒံကိးဂၤတဘျီကဒီး ဒီပုၢ်ဒီဝဲၢ်သ့ၣ်တဂီၤညါအံၤ ယဟံးန့ၢ်ဝဲဒၣ်တၢ်ကစီၣ်လၢ กองทัพภาคที่ 2 သုးဟီၣ်ကဝီၤနီၣ်ဂံၢ်ခံအတၢ်ပာ်ဖျါန့ၣ်လီၤ. အဝဲဖီၣ်လီၤဝဲဒၣ်တၢ်တခါအံၤန့ၣ် အခိၣ်တီကကးအံၤ တဲဝဲဒၣ်လၢ ศูนย์ปฏิบัติการกองทัพภาคที่ 2 สรุปสถานการณ์การสู้รบตามแนวชายแดนไทยกัมพูชา ประจำวันที่ 31 กรกฎาคม 2568 ณ เวลา 10 นาฬิกา တဲဝဲဒၣ်လၢသုးဟီၣ်ကဝီၤနီၣ်ဂံၢ်ခံ အတၢ်ပာ်ဖျါထီၣ်ဝဲတၢ်ဟူးတၢ်ဂဲၤ လၢယိၤဒီး Cambodia ကီၢ်ဆၢတၢ်အိၣ်သးသ့ၣ်တဖၣ် ဖဲတနံၤညါအံၤ 31 နွံ 2025 ဖဲအနၣ်ရံၣ် 10 တၢ်ပာ်ဖျါန့ၣ်လီၤ. တၢ်ပာ်ဖျါဆူမဲာ်ညါကွဲးဝဲဒၣ် တၢ်ဟူးတၢ်ဂဲၤလၢယိၤဒီး Cambodia အကီၢ်ဆၢလၢအကဲထီၣ်သး ဒ်တၢ်ပာ်ဖျါလၢတၢ်ဖီလာ်အသိးအံၤန့ၣ်လီၤ. တၢ်ဂ့ၢ်တိခိၣ်တထံၣ်န့ၣ် တဲဝဲဒၣ်လၢ ตรวจพบการเพิ่มเติมกำลังและเสริมความมั่นคงของกองกำลังประเทศกัมพูชา ในพื้นที่ตลอดแนวชายแดนไทยกัมพูชา တဲဝဲဒၣ်တၢတထံၣ်န့ၣ် ထံၣ်ဘၣ်ဝဲဒၣ်လၢ Cambodia အသုးသ့ၣ်တဖၣ်န့ၣ် ဟဲမၤပှဲၤဟဲမၤအါထီၣ်ဝဲဒၣ်အသုးလၢထံဆၢကီၢ်ဆၢသ့ၣ်တဖၣ်န့ၣ်လီၤ. တၢ်ခးလိာ်သးဒုတအိၣ်ဘၣ် ဘၣ်ဆၣ်နာ်က့ဒီး အသုဝဲဟူးဂဲၤဝဲဒၣ် လၢဟဲဆှၢထီၣ်ဝဲဒၣ်အသုးသ့ၣ်တဖၣ်န့ၣ် အနီၣ်ဂံၢ်အါဒိၣ်မးတဲဝဲ. ခံခါတခါန့ၣ် တဲဝဲဒၣ်လၢ ตรวจพบการใช้อากาศยานไร้คนขับ โดรนไม่ทราบฝ่ายไม่ทราบชนิด บินตรวจการณ์ที่ตั้งการวางกำลังของฝ่ายเราในหลายพื้นที่ တဲဝဲဒၣ်လၢထံၣ်ဘၣ်ဝဲဒၣ်လၢ drone သ့ၣ်တဖၣ်န့ၣ် အမျိုးအစားကလဲၣ်န့ၣ် တဘၣ်တၢ်သ့ၣ်ညါဝဲဒၣ်ဘၣ်. ယူၤဒီးဟဲဆှၣ်ကွၢ်ဝဲဒၣ်တၢ် လၢယိၤသုးအိၣ်တၢ်အလီၢ်လၢတၢ်လီၢ်တဘျုးတီၤတဲဝဲဒၣ်. တၢ်လီၢ်လၢဘၣ်တၢ်ထံၣ်န့ၢ်ဝဲဒၣ် Cambodia အ drone န့ၣ် ဒ်အမ့ၢ်ဝဲဒၣ်ကိးဝဲ ช่องอานม้า อำเภอน้ำยืน อุบลราชธานี ခံတီၤတတီၤန့ၣ် พื้นที่ภูมะเขือ ဝံၤဘျီန့ၣ် เขาสัตตโสม ဝံၤဘျီန့ၣ် ปราสาทดอนตรวน ဝံၤဘျီန့ၣ် ภูผี လၢกันทรลักษ์ ศรีสะเกษ ဝံၤဘျီန့ၣ်ဒီး ช่องจอม လၢกาบเชิง สุรินทร์ ဝံၤဘျီန့ၣ် ช่องสายตะกู လၢบ้านกรวด บุรีรัมย์ အတၢ်လီၢ်န့ၣ်လီၤ. အခီပညီအဝဲ Cambodia အ drone န့ၣ် ဟဲယူၤဆှၣ်ဝဲဒၣ်တၢ်လၢတၢ်လီၢ်နွံတီၤ လၢယိၤသုးအိၣ်တၢ်အလီၢ်န့ၣ်လီၤ. အဝဲန့ၣ်တၢ်ပာ်ဖျါခံထံၣ်တထံၣ်. တၢ်ပာ်ဖျါသၢထံၣ်တထံၣ်န့ၣ် တဲဝဲဒၣ် การดำเนินการต่อผู้ถูกควบคุมตัว ซึ่งเป็นทหารกัมพูชาที่ยอมจำนนเนื่องจากกระสุนหมดในพื้นที่ช่องซำแต กันทรลักษ์ ศรีสะเกษ จำนวน 20 นาย အဝဲပာ်ဖျါထီၣ်ဝဲဒၣ်ဘၣ်ဃးဒီး ဖီၣ်တမူချုးန့ၢ်ဝဲဒၣ် Cambodia အသုးလၢတၢ်ဒုးပူၤ, တဲဝဲဒၣ်လၢ Cambodia သုးသ့ၣ်တဖၣ်န့ၣ် ပာ်လီၤဝဲဒၣ်အတၢ်စုကဝဲၤ ယီၤကၠၢန့ၣ် အခီပညီဟ့ၣ်အဃၣ်ဟ့ၣ်အဆူၣ်, ပာ်လီၤအတၢ်စုကဝဲၤ အတၢ်ဂ့ၢ်တၢ်ကျိၤန့ၣ် တဲဝဲဒၣ်ပာ်လီၤဝဲဒၣ်န့ၣ် တမ့ၢ်တၢ်နီတမံၤဘၣ်, အကျိချံလၢာ်တဲဝဲဒၣ်ကန့ၣ်, เนื่องจากกระสุนหมด တၢ်လီၢ်ခီန့ၣ်ဒီး လၢကိးဝဲ ช่องซำแต လၢกันทรลักษ์ လၢတၢ်ကစီၣ်န့ၣ် ပာ်ဖျါဝဲဒၣ် ယတဲဂုာ်တံၤသကိးတဘျီခံဘျီလံန့ၣ် 18 ဂၤ ဘၣ်ဆၣ်နာ်က့ဒီးတၢ်တခါအံၤတဲဝဲဒၣ် အဂၤ 20 ဖီၣ်ဃာ်ဝဲဒၣ်အဂၤ 20 ဟဲသးခီဖျိလၢပှၤသ့ၣ်တဖၣ်န့ၣ် ပာ်လီၤအတၢ်စုကဝဲၤ အကျိချံလၢာ်, ဝံၤဘျီန့ၣ်ဒီး ဘၣ်တၢ်ဟံးဃာ် အကျိသ့ၣ်တဖၣ်, ဝံၤဘျီန့ၣ်ဒီး မ့ၣ်ပိၢ်သ့ၣ်တဖၣ် ဒ်အမ့ၢ်တဲဝဲဒၣ် နီၣ်ဂံၢ် 3 အဆၢတရံးဖိ 1 ပှၤလၢဘၣ်တၢ်ဖီၣ်ချုးအီၤန့ၣ် အိၣ်ဝဲဒၣ်အဂၤ 20, ဒီးပှၤအဂၤ 20 န့ၣ် သုးဟီၣ်ကဝီၤနီၣ်ဂံၢ် 2 ပာ်ဖျါဝဲဒၣ်လၢတဲဝဲဒၣ်ကဘၣ်တၢ်လိာ်ဘၢလိာ်ကွီၢ်အီၤ အတၢ်ကမၣ်န့ၣ် မ့ၢ်ဝဲဒၣ်ယိၤတဲဝဲ เข้าเมืองโดยไม่ได้รับอนุญาต ဟဲနုာ်လီၤလၢယိၤကီၢ်ပူၤ လၢတဒိးန့ၢ်ဘၣ်တၢ်ခွဲးတၢ်ယာ်ဘၣ်, ဝံၤဘျီန့ၣ် เข้ามาในราชอาณาจักรไทยโดยผิดกฎหมาย ဟဲနုာ်လီၤယိၤကီၢ်လၢအကမၣ်တၢ်သိၣ်တၢ်သီအတၢ်ဟဲနုာ်လီၤ, ဝံၤဘျီန့ၣ်ဒီး ဆူမဲာ်ညါတထံၣ် တဲဝဲဒၣ်လၢ အဂၤ 20 အကျါအံၤန့ၣ် အိၣ်ဒီးပှၤလၢအဘၣ်ဒိခံဂၤတဲဝဲဒၣ်, ဒီးပှၤလၢအဘၣ်ဒိခံဂၤအံၤန့ၣ် ဘၣ်တၢ်လဲၤဆှၢအီၤ လၢတၢ်ဆါဟံၣ်ကိးဝဲဒၣ် โรงพยาบาล ค่ายวีรวัฒน์โยธิน လၢ อำเภอเมืองสุรินทร์ တကပၤ တၢ်ခံဂၤန့ၣ် အဘၣ်ဒိတဲဝဲဒၣ်, ဒီးပှၤခံဂၤအံၤန့ၣ် သုးဟီၣ်ကဝီၤနီၣ်ဂံၢ်ခံပာ်ဖျါဝဲကကါအံၤတဲဝဲဒၣ်လၢ ให้ผู้เชี่ยวชาญด้านจิตเวชมาประเมินอาการ တၢ်လၢ จิตเวช န့ၣ် မၤသးဒ်သိးဒီးပှၤတအဲၣ်စၢၤ ပှၤတအဲၣ်ပံလၢၤဘၣ်, တဲဝဲဒၣ်သူဝဲဒၣ်ကသံၣ်သရၣ်လၢ ဒ်အံၤသ့ၣ်တဖၣ်ဟဲကွၢ်ထွဲဝဲဒၣ်ပှၤခံဂၤအံၤ, တၢ်ဂ့ၢ်တၢ်ကျိၤန့ၣ် တဲဝဲဒၣ် เนื่องจากคาดว่าเกิดจากการเข้าทำการรบเป็นเวลานาน တဲဝဲဒၣ်ယိၤသုးမး တယာ်ဝဲဒၣ်လၢ Cambodia အသုးလၢ ဘၣ်တၢ်ဆှၢလၢတၢ်ဆါဟံၣ်ခံဂၤအံၤန့ၣ် မၤသးဒ်သိးဒီးတအဲၣ်ပံတအဲၣ်ကၠီၣ်တအဲၣ်ဘၣ်ဂီၢ်လၢၤဘၣ် ဟဲသးခီဖျိလၢတဲဝဲ ပှၤသ့ၣ်တဖၣ်န့ၣ် ပှၤဒုးအိၣ်အီၤလၢတၢ်မဲာ်ညါယံာ်တလၢ ဒုးတၢ်ယံာ်တလၢန့ၣ်လီၤ. အဝဲန့ၣ် ယိၤတကပၤတယာ်ဝဲဒၣ်ကကန့ၣ်တဲဝဲ, ဝံၤဘျီန့ၣ်ဒီး ဘၣ်ဃးဒီးတၢ်စုကဝဲၤ သ့ၣ်တဖၣ်လၢဘၣ်တၢ်ဟံးန့ၢ်ဃာ်ဝဲဒၣ်န့ၣ် တဲဝဲဒၣ်လၢ ဘၣ်တၢ်ဆှၢဝဲဒၣ်ဆူ ကိးဝဲဒၣ် เจ้าหน้าที่สรรพาวุธ และตรวจสอบและเก็บไว้เป็นหลักฐาน လဲၤဆှၢဝဲဒၣ်တၢ်စုကဝဲၤလၢ အဖီၣ်န့ၢ်ချုးဝဲဒၣ်သ့ၣ်တဖၣ်ကျိဒီးမ့ၣ်ပိၢ်အံၤန့ၣ် ဆူ ပှၤဘၣ်မူဘၣ်ဒါသ့ၣ်တဖၣ်အအိၣ်လၢကပာ်ဃာ်ဝဲ ကဲဝဲဒၣ်တၢ်အုၣ်သး ဒ်သိးဒီးကလိာ်ဘၢလိာ်ကွီၢ်ဝဲဒၣ်ပှၤအဂၤ 20 အံၤ ဆူမဲာ်ညါတပတီၢ်န့ၣ်လီၤ. မ့မ့ၢ်လၢမ့ၣ်ပိၢ်သ့ၣ်တဖၣ်န့ၣ်ဒီး တဲဝဲဒၣ်လၢ ဆှၢန့ၢ်ဝဲဒၣ်ယိၤပကိးလၢ EOD မး ပှၤလၢ အနၢ်ပၢၢ်ဘၣ်ဃးဒီးမ့ၣ်ပိၢ်အဂ့ၢ်သ့ၣ်တဖၣ်န့ၣ် လဲၤမၤဟးဂီၤကွံာ်ဝဲဒၣ်န့ၣ်လီၤ. တၢ်ပာ်ဖျါန့ၣ် ပာ်ဖျါဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးဒီးန့ၣ်ဒီး အဝဲအံၤမ့ၢ်ဝဲဒၣ် လီၤဂာ်ဘၣ်ယၤတနံၤတဘျီတနံၤခံဘျီညါ လၢသုးဟီၣ်ကဝီၤနီၣ်ဂံၢ်ခံန့ၣ် အဝဲပာ်ဖျါထီၣ်ဝဲဒၣ် တၢ်ဟူးတၢ်ဂဲၤသ့ၣ်တဖၣ်ကကါအံၤန့ၣ် အဃိသတးဒီးန့ၣ်ဒီး ခီဖျိလၢပာ်ဖျါဝဲဒၣ်အသိး ပသ့ၣ်ညါဘၣ် ဒ်သိးဒီးတၢ်ဂ့ၢ်တခံ တၢ်ဂ့ၢ်တိခိၣ်တထံၣ်ဒီးခံထံၣ်တထံၣ်န့ၣ် အဝဲန့ၣ် တၢ်ဒုးတၢ်ယၤတအိၣ်ဘၣ် ဘၣ်ဆၣ်နာ်က့ဒီး တဲဝဲဒၣ်လၢ Cambodia သ့ၣ်တဖၣ်န့ၣ် ဆှၢအါထီၣ်အသုး ဝံၤဘျီန့ၣ်ဒီး ဆူမဲာ်ညါတထံၣ်န့ၣ် ထံၣ်ဝဲဒၣ်လၢ Cambodia န့ၣ် သူဝဲဒၣ် drone ဟးဆှၣ်ဝဲဒၣ်လၢယိၤသုးတၢ်လီၢ်ခဲလၢာ် လၢတၢ်လီၢ်နွံတီၤ မ့မ့ၢ်လၢသၢထံၣ်တထံၣ်န့ၣ်ဒီး ဘၣ်ဃးဒီးသုးလၢဘၣ်တၢ်ဖီၣ်တမူအီၤသ့ၣ်တဖၣ် ဟဲသးခီဖျိလၢအကျိချံလၢာ် ဝံၤဘျီန့ၣ်ဒီး ပာ်လီၤဝဲဒၣ်တၢ်စုကဝဲၤ လၢအဆိးက့ခံဂၤန့ၣ်ဒီး ဘၣ်တၢ်လဲၤဆှၢအီၤလၢတၢ်ဆါဟံၣ် ဝံၤဘျီန့ၣ်ဒီး မၢဝဲဒၣ် ကသံၣ်သရၣ်လၢ အကွၢ်ဝဲဒၣ်ပှၤတပံတကၠီၣ်ဘၣ်သ့ၣ်တဖၣ် ဟဲကွၢ်ထွဲပှၤခံဂၤအံၤန့ၣ်လီၤ. မ့မ့ၢ်လၢတၢ်စုကဝဲၤလၢအဂုၤအဂၤသ့ၣ်တဖၣ်ဒီး ဘၣ်တၢ်ပာ်ဃာ်ဝဲ ဒ်သိးဒီးကလိာ်ဘၢလိာ်ကွီၢ်ပှၤလၢအကၠီၤတၢ်စုကဝဲၤသ့ၣ်တဖၣ် မ့မ့ၢ်လၢမ့ၣ်ပိၢ်ဒီးကဘၣ်တၢ်လဲၤမၤဟးဂီၤကွံာ်ဝဲဒၣ်န့ၣ်လီၤ. အဝဲအံၤမ့ၢ်ဝဲဒၣ်သုးဟီၣ်ကဝီၤနီၣ်ဂံၢ်ခံ အတၢ်ပာ်ဖျါဖဲမုၢ်ဂီၤအနၣ်ရံၣ် 10 န့ၣ်လီၤ. ပာ်ဖျါဒုးသ့ၣ်ညါတံၤဖိသကိးဖိထဲအံၤလီၤ. တၢ်ဘျုး.